Hello ဂ့ၤကိးဂၤဒဲး, တနံၤညါအံၤန့ၣ် လါမၤၡးထီၣ်ဝဲဒၣ်သီ 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ်နီၤ ယကတဲဘၣ်ဝဲဒၣ်, ယကတဲဘၣ်ဃးဝဲဒၣ် US Mexico border crisis နီၤ, ကီၢ်အမဲရကၤဒီး Mexico ကီၢ်ဆၢနီၤ တၢ်ဂ့ၢ်ကီနီၤ border crisis နီၤ. အဃိသတးန့ၣ်နီၤ ခဲခဲအံၤန့ၣ်နီၤ အဝဲန့ၣ် ပှၤဟဲတုၤဝဲဒၣ်လၢ ကီၢ်အမဲရကၤကလံၤထံးကီၢ်ဆၢဒီဒူၣ်နီၤ လၢအဲၣ်ဒိးဟဲနုာ်ဝဲဒၣ်လၢကီၢ်အမဲရကၤပူၤ ဒီးအါတက့ၢ်မ့ၢ်ဝဲဒၣ်ဖိဒံဖိသၣ် ဒီးအဝဲသ့ၣ်ဟဲနုာ်အီၤဒ်န့ၣ်နီၤ ပှၤလၢအခိးကီၢ်ဆၢသ့ၣ်တဖၣ်န့ၣ် အဝဲသ့ၣ်ကဘၣ်ဟံးမူဟံးဒါနီၤ. အဃိသတးန့ၣ် ပကကွၢ်စၢ်ဝဲတၢ်အိၣ်သးမ့ၢ်ဝဲဒၣ်ဒ်လဲၣ်မ့ၢ်နီၤ. ကီၢ်ဆၢလၢတၢ်လီၢ်ကိးတီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်ကီတၢ်ခဲသ့ၣ်တဖၣ်အံၤဒီး ကီၢ်အမဲရကၤဒီးအဝဲစ့ၢ်ကီးမ့ၢ်ဝဲဒၣ်ထံကီၢ်တဘ့ၣ်လၢ ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်ဝဲအံၤန့ၣ်လီၤ. ဒီးတဲဝဲဒၣ်မ့ၢ်နီၤ ကိးမုၢ်နံၤဒဲးန့ၣ်နီၤ လၢ Texas ကီၢ်ဆၢနီၤ Texas ဒီး Mexico ကီၢ်ဆၢမ့ၢ်နီၤ ပှၤဟဲခီဃာ်ဝဲဒၣ်ထံကျိလၢအမ့ၢ် Rio Grande နီၤ ထံကျိဖဲန့ၣ်နီၤ ဒီးပိာ်မုၣ်တဂၤလၢအမံၤမ့ၢ်ဒၣ် Melania Rivera နီၤ ဒီးအဖိခွါနီၤ 3 နံၣ်ဖိတဂၤနီၤ အဝဲသ့ၣ်ဟဲဝဲဒၣ်လၢအခီၣ်မ့ၢ်နီၤ ဒီးဟဲခီဃာ်စ့ၢ်ကီးဝဲဒၣ်နီၤ ဒီးအတဲဝဲဒၣ်လၢနီၤ အဝဲ အဝၤဒၣ်ဝဲနီၤ ဘျီဒ်န့ၣ် အဖိအဒိၣ်ဒၣ်ဝဲနီၤ ခံဂၤန့ၣ် ဟဲတုၤဝဲဒၣ်လၢအမဲရကၤနီၤ စးထီၣ်ဝဲဒၣ်လၢ 2019 နီၤ ဒီးအဝဲသ့ၣ်အိၣ်ခိးဝဲဒၣ် asylum case နီၤ အဝဲသ့ၣ်တီၣ်ထီၣ်ဝဲဒၣ်တၢ်ဃ့အိၣ်ကဒုမ့ၢ်နီၤ asylum case လၢအဝဲန့ၣ်တၢ်ကဒိကနၣ်အဂီၢ်မ့ၢ်နီၤ. အဃိသတးန့ၣ် အဝဲသ့ၣ်ဟဲဝဲဒၣ်န့ၣ်ဒ်အံၤ အဝဲသ့ၣ်ဟဲအီၤဒ်န့ၣ် ကဘၣ်တီထီၣ်ဝဲဒၣ် application ကဘၣ်မၤပှဲၤဒၣ်လံာ်ကွီၢ်ဒိၣ်လၢ asylum case ဘျီဒ်န့ၣ်နီၤ ပှၤနီၣ်ဂံၢ်လၢပှၤရဲၣ်လီၤသးအိၣ်အသိးန့ၣ်နီၤ တၢ်ကကိးဝဲဒၣ် ပာ်ဖျါထီၣ်ဝဲဒၣ်အဝဲသ့ၣ် case သ့ၣ်နီၤ ဒီးအဝဲသ့ၣ်ကဘၣ်လဲၤထီၣ်ဒိကနၣ်ဝဲဒၣ်ဒ်န့ၣ် hearing ဒ်သိးနလဲၤထီၣ်လၢကွီၢ်ဘျီၣ်ပူၤမ့ၢ်နီၤ ကဲသးပိစါဒ်န့ၣ်နီၤ. အဃိသတးန့ၣ်တဲဒၣ်လၢနီၤ အဝဲသ့ၣ်အိၣ်ခိးဝဲဒၣ် ဒီးအဝဲသ့ၣ်ဟဲဝဲဒၣ်လၢ Honduras ထံကီၢ်နီၤ ဒီးအဝဲန့ၣ်လၢအပူၤကွံာ်တနံၣ်လါ November ဝဲန့ၣ်နီၤ hurricane လီၤလၢ Honduras ဒီးမၤဟးဂူာ်ဟးဂီၤတၢ်အါမးနီၤ. အဃိသတးန့ၣ် အဝဲတဲဝဲဒၣ်လၢနီၤ အဝဲအိၣ်ဝဲဒၣ်ဒီး ဘူးတံၢ်ဆွေမျိုးလၢအအိၣ်ဝဲဒၣ်လၢ Virginia မ့ၢ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ အဝဲနၢ်ဟူဝဲဒၣ်လၢနီၤ Joe Biden နီၤ ကီၢ်ခိၣ် Joe Biden အစုပူၤန့ၣ်နီၤ တၢ်မၤဃံဝဲဒၣ်ကီၢ်ဆၢန့ၣ် လီၤကယၤထီၣ်နီၤ. အဃိသတးန့ၣ် အဝဲသ့ၣ်ဟဲဝဲဒၣ်နီၤ တဲဒၣ်ဒ်န့ၣ်နီၤ. ဒီးအဝဲတဲဝဲဒၣ်မ့ၢ်နီၤ အဝဲအသးနံၣ်အိၣ်ဝဲဒၣ် 42 နံၣ်နီၤ အတဲဝဲဒၣ်လၢအဝဲအံၤန့ၣ်မ့ၢ်ဝဲဒၣ်နီၤ တၢ်ခွဲးတၢ်ယာ်နီၤ ပှၤလၢအဟဲဆှၢအဝဲန့ၣ်မ့ၢ်နီၤ တဲဝဲဒၣ်နီၤ. အဃိသတးန့ၣ် တဲဝဲဒၣ်လၢနီၤ အဝဲသ့ၣ်အဂီၢ်န့ၣ် ကဲဒၣ်တၢ်ခွဲးတၢ်ယာ် ဒီးမ့ၢ်ဟဲဝဲလၢအဖိနီၤ ပှၤဖိသၣ်မ့ၢ်ပာ်န့ၣ် လီၤဂာ်ဝဲဒၣ်လၢပှၤကပျဲနုာ်အီၤနီၤ. အဝဲန့ၣ်ဒ်သိး ပှၤလၢအကဲဝဲဒၣ်ပှၤစိာ်ခီ ပှၤဆှၢတၢ်မ့ၢ်နီၤ ပှၤဆှၢတၢ်ဖိတနီၤနီၤန့ၣ်လၢ ကါတနီၤနီၤန့ၣ်လၢ ပတဲတၢ်လဲၣ် အဝဲသ့ၣ်ဟဲဝဲဒၣ်လၢကျဲမ့ၢ်နီၤ ပှၤဆှၢတၢ်ဖိသ့ၣ်နီၤ တဲဝဲဒၣ်ဒ်န့ၣ် ဒီးအဝဲသ့ၣ်ဘၣ်ဟ့ၣ်ဝဲဒၣ်ပှၤဆှၢတၢ်ဖိသ့ၣ်တဖၣ်စ့မ့ၢ်နီၤ. ဒီးပှၤဆှၢတၢ်ဖိသ့ၣ်တဖၣ်န့ၣ်နီၤ ကန့ၢ်ဘၣ်စ့အဂီၢ်န့ၣ် အဝဲသ့ၣ်ကတဲဝဲလီၤနီၤ ဒ်သိးပှၤကဟဲနီၤ. ဒီးတၢ်လၢအဝဲသ့ၣ်တဲဝဲန့ၣ်နီၤ အဘၣ်စ့ၢ်ကီးတနီၤမ့ၢ်နီၤ အဘၣ်စ့ၢ်ကီးတနီၤ စံးတၢ်န့ၣ် Joe Biden အစုပူၤန့ၣ်နီၤ အဝဲမၤလီၤကယၤဝဲဒၣ်နီၤ တၢ်ဘျၢတဘျုးခါဘၣ်ဃးဒၣ်လၢ border နီၤ. ဒီးဖဲဖဲအံၤန့ၣ်နီၤ အဝဲသ့ၣ်ဟဲခီဝဲဒၣ်နီၤ ကီၢ်ဆၢနီၤ ပှၤဘၣ်မူဘၣ်ဒါသ့ၣ်တဖၣ်တဲဝဲဒၣ်နီၤ စးထီၣ်ဝဲဒၣ်လၢအဝဲန့ၣ် lockdown မ့ၢ်နီၤ မဟိကတနံၣ်တၢ်ကိၢ်ခါန့ၣ်နီၤ ပှၤဟဲဝဲဒၣ်န့ၣ်နီၤ စှၤလီၤဝဲဒၣ်နီၤ စှၤလီၤဝဲဒၣ်ဖးဒိၣ်ညါနီၤ. ဘၣ်ဆၣ်ဒီးနီၤ ခဲခဲအံၤန့ၣ်နီၤ လါ January အပူၤန့ၣ် ဟဲအါထီၣ်ကဒါက့ၤနီၤ ဟဲအါထီၣ်ကဒါက့ၤနီၤ တဲဒၣ်ပူၤကွံာ်တနံၣ်န့ၣ် ပှၤဟဲဝဲဒၣ်န့ၣ်နီၤ ကအိၣ်ဝဲဒၣ် 708,442 နီၤ. ဒီးတနံၣ်ညါအံၤ အပူၤကွံာ်တနံၣ်န့ၣ် ပှၤဟဲန့ၣ်စှၤ အဲၣ်ဒိးစံးယၤန့ၣ် တနံၣ်ညါအံၤန့ၣ် ထဲလၢလါ January န့ၣ် ပှၤဟဲဝဲဒၣ် 708,442 ညါနီၤ. အဃိသတးန့ၣ် ပှၤဟဲညါလၢအကလါညါနီၤ လၢကီၢ်အမဲရကၤကီၢ်ဆၢန့ၣ် ဒီးလၢလါ February အပူၤန့ၣ် ထီၣ်ဘးဝဲဒၣ်လၢ 10,441 နီၤ ထီၣ်ဘးဝဲဒၣ်လၢ 10,441 နီၤ အဝဲန့ၣ်ဒီဒူၣ်ညါနီၤ အဝဲန့ၣ်လၢအဝဲန့ၣ် February 2020 အပူၤနီၤ တမ့ၢ်ဒၣ်လၢတနံၣ်ညါအံၤဘၣ် လၢအပူၤကွံာ်တနံၣ်နီၤ. ဒီးခဲခဲအံၤန့ၣ်နီၤ တဲဒၣ်လၢပှၤဟဲသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်နီၤ မ့ၢ်ဝဲဒၣ်ပှၤဖိဒံဖိသၣ်ဒီး အဟဲဒီးပှၤဖိသၣ်သ့ၣ်အိၣ်ဝဲဒၣ်အါမး တဲဒၣ်ညီနုၢ်န့ၣ်နီၤ ပှၤလၢကဟဲခီဝဲဒၣ်ကီၢ်ဆၢန့ၣ် အါတက့ၢ်မ့ၢ်ဒၣ်ပှၤဟဲနီၢ်တဂၤ နီၢ်တပျိၤသ့ၣ်တဖၣ်နီၤ. ဘၣ်ဆၣ်ဒီးတဘျီညါအံၤန့ၣ်နီၤ ဖိဒံဖိသၣ်ပာ်ဝဲဒၣ်အါမးနီၤ. ဒီး Homeland Security နီၤ, အဝဲန့ၣ်ထံကီၢ်အတၢ်ဘံၣ်တၢ်ဘၢနီၤ, security ဘံၣ်ဘၢလၢအမ့ၢ်ဝဲဒၣ် Alejandro Mayorkas နီၤ, အတဲဝဲဒၣ်လၢနီၤ, တနွံညါအံၤန့ၣ်နီၤ, အမဲရကၤ agent အဝဲနီၤ, အဝဲသ့ၣ်တဖၣ်န့ၣ်နီၤ, တၢ်မၤအါထီၣ်ဝဲဒၣ်နီၤ, လၢကလံၤထံး border န့ၣ်နီၤ, ပှၤဟဲဝဲဒၣ်ဒီဒူၣ်ဒီထၢနီၤ, လၢ 2021 ဝဲအံၤန့ၣ်နီၤ, မ့ၢ်ဝဲဒၣ် လၢအနံၣ် 20 အတီၢ်ပူၤန့ၣ် အအါကတၢၢ်နီၤ, အအါကတၢၢ်နီၤ, တဲဝဲဒၣ်ဒ်န့ၣ်, ဒီးတဲဝဲဒၣ်မ့ၢ်နီၤ, ပှၤလၢအဟဲသ့ၣ်တဖၣ်န့ၣ် အါတက့ၢ်မ့ၢ်ဒၣ်ပှၤဟဲနီၣ်တပျိာ်, ဘၣ်ဆၣ်ဒီးနီၤ, ခဲအံၤန့ၣ်နီၤ, ပှၤဟဲသ့ၣ်တဖၣ်န့ၣ် ပာ်ဃုာ်ဝဲဒၣ်ဖိသၣ်အါမးနီၤ, တဲဒၣ်အပူၤကွံာ်တလါန့ၣ်နီၤ, ပှၤဟဲန့ၣ်မ့ၢ်နီၤ, လၢအအိၣ်ဝဲဒၣ် 18 နံၣ်ဆူအဖီလာ်န့ၣ် အိၣ်ဝဲဒၣ် 9457 ဂၤ, 9457 ဂၤညါနီၤ, 18 နံၣ်ဆူအဖီလာ်နီၤ, ဒီးအဝဲန့ၣ် တုၤဝဲဒၣ်လၢလါ February န့ၣ်နီၤ, အဟဲအါထီၣ်ကဒီးနီၤ, 3490 နီၤ, အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ, ဟဲဝဲဒၣ်ဒီဒူၣ်ဒီထၢညါမ့ၢ်နီၤ, Washington အဝဲန့ၣ် rule ဒၣ်ဝဲပာ်ဖျါထီၣ်ဝဲဒၣ်လၢနီၤ, အဝဲအံၤန့ၣ်မ့ၢ်ဝဲဒၣ်နီၤ, ပှၤဟဲအါကတၢၢ်လွံၢ်ဘျီတဘျီနီၤ, လၢအဝဲန့ၣ် အနံၣ်လၢအထံးအတီၢ်ပူၤမ့ၢ်နီၤ, ဒီးတဲဒၣ်ဖိသၣ်သ့ၣ်တဖၣ်န့ၣ်နီၤ, အဟဲဝဲဒၣ်ဒီးအဘူးတံၢ်ဆွေမျိုးနီၤ, အဟဲဝဲဒၣ်အဘူးတံၢ်ဆွေမျိုး, ဒီးအဝဲန့ၣ်အတၢ်ကတၢၢ်န့ၣ်မ့ၢ်နီၤ, ပှၤဟဲအကျါန့ၣ်နီၤ, ပတဲတၢ်လဲၣ် ပှၤဟဲတဒူၣ်န့ၣ် ဖိသၣ်အတၢ်ကတၢၢ်ပာ်ဝဲဒၣ်တဂၤမ့ၢ်နီၤ, ဒီးလၢအပူၤကွံာ်နီၤ, တလါန့ၣ် ဟဲဝဲဒၣ်နီၤ, 19246 နီၤ, ဒီးအဝဲန့ၣ် လၢနံၣ်ခီၣ်ထံးန့ၣ်နီၤ, အိၣ်ဝဲဒၣ် 7000 ဘျဲၣ်လီၤနီၤ, ဒီးအဝဲန့ၣ်ထီၣ်ဘးဝဲဒၣ်လၢအကလးလံမ့ၢ်နီၤ, ဒီးအဝဲန့ၣ် အဝဲသ့ၣ်တဲဝဲဒၣ်မ့ၢ်နီၤ, လၢ Donald Trump တအိၣ်လၢၤဘၣ်အဃိန့ၣ်နီၤ, တဲဒၣ်လီၤဂာ်လၢဖိသၣ်သ့ၣ်တဖၣ်န့ၣ် တၢ်ကပျဲနုာ်လီၤလၢ United States ပူၤနီၤ, အဝဲန့ၣ် Gabriel Romero ဒၣ်ဝဲနီၤ, အဝဲတဲပျးဝဲဒၣ်မ့ၢ်နီၤ, တဲပျးဝဲဒၣ်လၢပှၤလၢအဝဲန့ၣ် ပှၤထၢတၢ်ကစီၣ်မ့ၢ်နီၤ, ဒီး Mexico ဒၣ်ဝဲနီၤ, Mexico အကလံၤထံး ကီၢ်ဆၢဒၣ်ဝဲန့ၣ်နီၤ, တဲဒၣ်အဝဲန့ၣ်လါ January အပူၤန့ၣ် အဝဲသ့ၣ်မၤစၢၤဝဲဒၣ် ပှၤဟဲခီဝဲဒၣ်ကီၢ်န့ၣ် 6000 ဂၤညါနီၤ, 6000 ဂၤနီၤ, ဒီးလၢအပူၤကွံာ်တနံၣ်န့ၣ်နီၤ, 4000 ထဲန့ၣ်လီၤနီၤ, ဒီးတနံၤညါအံၤန့ၣ်နီၤ, 6000 ညါနီၤ, ဒီးအတဲဝဲဒၣ်မ့ၢ်နီၤ, ပှၤဟဲသ့ၣ်တဖၣ်အံၤန့ၣ်မ့ၢ်နီၤ, ပှၤဟဲသ့ၣ်တဖၣ်အံၤန့ၣ်နီၤ, အဟဲအိၣ်ခိးဝဲဒၣ်တၢ်လၢနီၤ, Tijuana မ့ၢ်ဂ့ၤ, Juarez မ့ၢ်ဂ့ၤနီၤ, လၢ Mexico အပူၤဖဲန့ၣ်နီၤ, ဒီးပှၤဟဲအိၣ်ခိးတၢ်နီၤ, လၢအတီထီၣ်ပာ်ဝဲလၢကန့ၢ်ဟဲနုာ်ဘၣ်န့ၣ်နီၤ, အိၣ်ဝဲဒၣ် 70000 ညါနီၤ, ပှၤ 70000 ညါအိၣ်ခိးတၢ်လၢ Mexico ကီၢ်ဆၢတပၤန့ၣ်နီၤ, လၢအဝဲသ့ၣ်ကန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢပှၤက review, ပှၤက review ဝဲဒၣ် case ဒီးကန့ၢ်ဘၣ်တၢ်ခွဲးတၢ်ယာ်လၢပှၤကပျဲနုာ်အဂီၢ်နီၤ, အဝဲသ့ၣ်ဟဲအိၣ်ခိးဝဲဒၣ်ဖဲန့ၣ်နီၤ, ဒီး လၢကီၢ်ခိၣ် Donald Trump အစုပူၤန့ၣ်နီၤ, တၢ်ဘျၢဒုးအိၣ်ထီၣ်တခါလၢအကဲဒၣ် Title 42 န့ၣ်နီၤ, အပူၤကွံာ်တနံၣ်န့ၣ်နီၤ, တဲဒၣ်လၢ coronavirus တၢ်ဆါလီၤအဃိန့ၣ်, တဲဒၣ်လၢအဝဲန့ၣ် တၢ်တပျဲနုာ်လီၤပှၤဟဲအသီဘၣ်နီၤ, လၢ title တခါန့ၣ်, ဒီး title တခါန့ၣ်နီၤ, Joe Biden န့ၣ်နီၤ, အဝဲစဲးဟံးဃာ်ဝဲလီၤနီၤ, တမၤဟးဂီၤဒံးဘၣ်. ဘၣ်ဆၣ်ဒီးတဲဒၣ်လၢပှၤဟဲမ့မ့ၢ်အဖိသၣ်သ့ၣ်တဖၣ်န့ၣ်နီၤ, လၢပဒိၣ်တဖုန့ၣ် လီၤဂာ်လၢအတပျဲက့ၤဝဲဘၣ်, မ့မ့ၢ်ဒၣ်ဖိသၣ်သ့ၣ်တဖၣ်န့ၣ်မ့ၢ်နီၤ, တနီၣ်က့ၤဝဲဒၣ်ဘၣ်နီၤ. ဒီးအတဲဒၣ်လီၤဂာ်လၢနီၤ, ပှၤဖိဒံဖိသၣ်သ့ၣ်တဖၣ်လၢအဟဲန့ၣ်နီၤ, ဟံၣ်ဖိဃီဖိမ့ၢ်အိၣ်န့ၣ်နီၤ, လီၤဂာ်လၢတၢ်ကဆှၢအဝဲသ့ၣ်လၢအဟံၣ်ဖိဃီဖိအအိၣ်နီၤ. အဒိနီၤ, Michael Rubio နီၤ, လၢအအိၣ်ဝဲဒၣ် 17 နံၣ်ဒၣ်ဝဲနီၤ, အဟဲဝဲဒၣ်လၢ Honduras နီၤ, ဟဲခီဝဲဒၣ်ထံကျိလၢအမ့ၢ်ဒၣ် Rio Grande ဒၣ်ဝဲနီၤ. ဒီးအဝဲန့ၣ် ပှၤလၢအဟဲဒီးလၢအဒိတုာ်ခိၣ်ပှဲၤတအိၣ်ဘၣ်နီၤ. ဒီးတဲဒၣ်လၢအပၢ်ဒၣ်ဝဲန့ၣ်နီၤ, အိၣ်ဝဲဒၣ်လၢ Virginia မ့ၢ်နီၤ, Virginia မ့ၢ်နီၤ. အဃိသတးန့ၣ် လီၤဂာ်လၢတၢ်ကဆှၢအီၤလၢအပၢ်အအိၣ်ဒ်န့ၣ်မ့ၢ်နီၤ, ခီဖျိလၢအသးနံၣ်တပှဲၤဘၣ်နီၤ. ဒီးပှၤလၢအဟဲအကျါနီၤ, ပှၤသးစၢ်မုၢ်ကတဂၤတဲဒၣ်လၢသးထံကီၢ်န့ၣ် တၢ်စုဆူၣ်ခီၣ်တကးအိၣ်ဝဲဒၣ်အါမးနီၤ. အဃိသတးန့ၣ် သးအိၣ်မူဖဲန့ၣ်တသ့ဘၣ်, အဃိသတးန့ၣ် သးကဘၣ်ဟဲလီၤမ့ၢ်နီၤ. လၢလါ January လံၤလံၤန့ၣ်နီၤ, ပှၤလၢအခီၣ်ဝဲဒၣ်ကီၢ်ဆၢမ့ၢ်နီၤ, constable တဖၣ်န့ၣ်နီၤ, အဝဲသ့ၣ်ထံၣ်ဒၣ်လၢပှၤခီကီၢ်ဆၢလၢအကယၤသ့ၣ်တဖၣ်နီၤ, ဟဲခီဃာ်ဝဲဒၣ်ထံကျိတဘိန့ၣ်နီၤ, ပာ်ဃုာ်ဝဲဒၣ်ပှၤနီၤ, လၢ 4 နံၣ်ဖိသ့ၣ်မတၤသ့ၣ်ပာ်ဃုာ်ဝဲဒၣ်နီၤ. ဒီးတဲဝဲဒၣ်အဝဲအံၤန့ၣ်နီၤ, အဆိကတၢၢ်တဘျီလၢအထံၣ်ဝဲဒၣ်နီၤ, ပှၤလၢအသးနံၣ်တပှဲၤ ပှၤဖိဒံဖိသၣ်သ့ၣ်တဖၣ်နီၤ, ဟဲဝဲဒၣ်အါမးနီၤ. ဒီးဟဲဝဲဒၣ်လၢအပူၤကွံာ်တဘျီန့ၣ် လၢ 2014 အပူၤမ့ၢ်နီၤ, လၢအဝဲန့ၣ် Honduras ပူၤဒီး El Salvador အပူၤနီၤ, တၢ်စုဆူၣ်ခီၣ်တကးသ့ၣ်တဖၣ်နီၤ, ဒိၣ်ထီၣ်နီၤ. ဒီးလၢ 2019 န့ၣ် အဝဲသ့ၣ်ဟဲစ့ၢ်ကီး ဘၣ်ဆၣ်ဒီးနီၤ, ကီၢ်ခိၣ်လီၢ်လံ Donald Trump ဒၣ်ဝဲနီၤ, အဝဲသ့ၣ်ဖၢနုာ်ဝဲဒၣ် pressure လၢကပတုာ်ဝဲဒၣ်နီၤ အဝဲန့ၣ် ဖိသၣ်သ့ၣ်တဖၣ်ဒီးအဝဲန့ၣ် အဃိသတးန့ၣ်မ့ၢ်နီၤ ပှၤဟဲတြၢ်လီၤမ့ၢ်နီၤ. ဒီးခဲခဲအံၤန့ၣ်နီၤ ဖိဒံဖိသၣ်လၢနီၤ အဟဲနီၤ လၢအမိၢ်ပၢ်သပၣ်န့ၣ်နီၤ အိၣ်ဝဲဒၣ်လၢ ကီၢ်အမဲရကၤကီၢ်ဆၢန့ၣ် အိၣ်ဝဲဒၣ် 5000 ညါနီၤ 5000 ညါ ဒီးအတဲဝဲဒၣ်လၢနီၤ 9500 န့ၣ်နီၤ အဝဲန့ၣ်ဘၣ်တၢ်ဟံးဃာ်အီၤလၢနီၤ Health and Human Services နီၤ ဒီးတဲဝဲဒၣ်အအါတုၤဒၣ်လဲာ်လၢနီၤ တၢ်လီၢ်တနီၤန့ၣ်တပှဲၤလၢ တၢ်လီၢ်တအိၣ်လၢၤဘၣ်နီၤ. အဃိသတးန့ၣ် အဝဲသ့ၣ်နီၤ ပာ်ဝဲဒၣ်လၢ Donna, Texas တၢ်လီၢ်ဖဲန့ၣ်န့ၣ်နီၤ 3889 ဂၤနီၤ. ဒီးအတဲဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်နီၤ တဲဒၣ်တနီၤနီၤန့ၣ်နီၤ တဘျုးသီမးန့ၣ် တလုၢ်ဘၣ်ထံးဘၣ်နီၤ. ခီဖျိလၢပှၤအါတလၢအဃိန့ၣ် ပှၤမၤတနၢၤလၢၤဘၣ် ကီၢ်ထဲဝဲဒၣ်တနၢၤလၢၤဘၣ်နီၤ ဒီဒူၣ်ဒီထၢမ့ၢ်နီၤ. ဒီးအတဲဝဲဒၣ်မ့ၢ်နီၤ Joe Biden တဲဝဲ အဝဲတဲလီၤဝဲဒၣ်လၢတၢ်ကစီၣ်လၢတဲဝဲဒၣ်လၢတဘၣ်ဟဲဒ်တဂ့ၤနီၤ တဘၣ်ဟဲဒ်တဂ့ၤနီၤ ပှၤမၤတနၢၤဘၣ် ဘၣ်ဆၣ်ဒီးလီၤဂာ်လၢအဝဲန့ၣ် ပှၤသ့ၣ်တဖၣ်အံၤတနၢ်ဟူဘၣ်နီၤ ကဟဲန့ၣ်ကဟဲလီၤမ့ၢ်နီၤ. ဒီးပှၤလၢအဟဲသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်မ့ၢ်နီၤ ပှၤက့ၤဆှၢက့ၤအီၤန့ၣ် အိၣ်စ့ၢ်ကီးဝဲဒၣ်နီၤ တမ့ၢ်လၢပှၤတူၢ်လိာ်ဝဲဒၣ်ဘၣ်ခဲလၢာ်ဘၣ်နီၤ ပှၤက့ၤဆှၢက့ၤအီၤအိၣ်နီၤ. ဒီးတဲဝဲဒၣ်အဝဲသ့ၣ်ဟဲန့ၣ်နီၤ တဂၤတဂၤန့ၣ် ကဘၣ်ဟ့ၣ်ဝဲဒၣ်ပှၤဟဲဆှၢအီၤန့ၣ် 10000 ညါနီၤ လၢစ့ dollar 10000 ညါနီၤ ဘၣ်ဟ့ၣ်ဝဲဒၣ်ထဲန့ၣ်ညါ အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အဟဲဘီန့ၣ်န့ၣ်နီၤ တဲဝဲဒၣ်လၢဟဲတုၤဝဲဒၣ်လၢ Juarez တၢ်လီၢ်မ့ၢ်ဂ့ၤ ဒီးလၢ အဝဲန့ၣ် မ့ၢ်ဒ်လဲၣ် Mexico ကီၢ်ဆၢနီၤ တၢ်လီၢ်လၢအဂၤတတီၤနီၤ တဲဒၣ်လၢဟဲတုၤဒီးပှၤလၢကီၢ်ဆၢသ့ၣ်တဖၣ်န့ၣ်နီၤ တဲအီၤလၢထီၣ်လၢကဘီယူၤပူၤမ့ၢ်နီၤ ဒီးအဝဲသ့ၣ်ထီၣ်လၢကဘီယူၤပူၤ ဆိကမိၣ်ဝဲဒၣ်လၢပှၤကဟဲဆှၢလၢအမဲရကၤ ဘၣ်ဆၣ်ဒီး ပှၤက့ၤပာ်လီၤက့ၤအီၤလၢအဝဲန့ၣ် တၢ်လီၢ်အဂၤတတီၤလၢ Mexico ပူၤမ့ၢ်နီၤ စံးတၢ်န့ၣ် ပှၤက့ၤဆှၢက့ၤအီၤနီၤ ပှၤတပျဲဟဲဘၣ်နီၤ. ဒ်န့ၣ်အသိးနီၤ Joe Biden ဒၣ်ဝဲမၢဝဲဒၣ် Mexico ထံကီၢ်စ့ၢ်ကီးနီၤ ကမၤဃံထီၣ်ဝဲဒၣ်အဝဲသ့ၣ်တၢ်ဘျၢဒီးကဟံးစ့ၢ်ကီးမူဒါလၢသုတပျဲနုာ်လီၤဝဲဒၣ်ပှၤသ့ၣ်တဖၣ်လၢအဝဲသ့ၣ်ထံကီၢ်ပူၤတဂ့ၤနီၤ. ဘၣ်မနုၤဃိလၢအဝဲသ့ၣ်ဟဲခီဝဲဒၣ်နီၤ ထံကီၢ်န့ၣ် ဘၣ်ဟဲခီဝဲဒၣ် Mexico ဒ်သိးကဟဲတုၤဝဲဒၣ်လၢအမဲရကၤကီၢ်ဆၢမ့ၢ်နီၤ. အဃိသတးန့ၣ် အဝဲန့ၣ် စးထီၣ်ဝဲဒၣ်လၢ Joe Biden ထီၣ်န့ၣ်နီၤ အဝဲဘၣ်ကွၢ်ဆၢၣ်မဲာ်ဒၣ်တၢ်ဒိကတၢၢ်တခါန့ၣ်မ့ၢ်ဝဲဒၣ် border crisis မ့ၢ်နီၤ. ဒီးယဆိကမိၣ်အဝဲန့ၣ် အလိၣ်ကမၣ်ဝဲဒၣ်လၢအဝဲန့ၣ် တဲဝဲဒၣ်လၢတၢ်ကမၤတၢ်လီၤဝဲဒၣ် immigration policy နီၤ ကတူၢ်လိာ် immigration သ့ၣ်မတၤသ့ၣ်နီၤ. အဃိသတးန့ၣ်နီၤ ထံကီၢ်သ့ၣ်တဖၣ်န့ၣ် ကဲဝဲဒၣ်တၢ်မူၤတၢ်ဘှီးနီၤ အထံကီၢ်နီၤ ဒီး gangster သ့ၣ်မတၤသ့ၣ်အိၣ်အါမး ဒီးဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်တတၢာ်တနါ န့ဆၢၣ်တၢ်တတၢာ်တနါဒီးတၢ်ဖှီၣ်တၢ်ယာ်အါမးနီၤ. အဃိသတးန့ၣ် ပှၤကိးဂၤဒဲးန့ၣ် အဲၣ်ဒိးဟဲလၢအမဲရကၤလီၤနီၤ. အဝဲသ့ၣ်တဲဒၣ်လၢနီၤ သးလီဝဲဒၣ်လၢ အတၢ်အိၣ်မူဂ့ၤထီၣ် သးလီလၢအဖိသ့ၣ်တၢ်အိၣ်မူဂ့ၤထီၣ်နီၤ. ဒီးမ့ၢ်ဒၣ်ကယၢၢ်နီၤ ကီၢ်အမဲရကၤန့ၣ် ဒ်ထံကီၢ်တဘ့ၣ်ဒီးအပှၤထံဖိကီၢ်ဖိဒၣ်ဝဲဒီး ဘၣ်ကွၢ်ဆၢၣ်မဲာ်ဝဲဒၣ် ပတဲတၢ်လဲၣ် coronavirus တၢ်ဆါက့ ထံဖိကီၢ်ဖိလၢတၢ်ဖံးတၢ်မၤတအိၣ်ဘၣ်န့ၣ် အိၣ်ဒ်လၢအကကွဲၢ်နီၤ. ဒီးပကွၢ်ဆၢၣ်မဲာ်ဒၣ်တၢ်ဆါဝဲအိၣ်ဝဲဒၣ်ဒီနံၣ်ဃၣ်ဃၣ်ညါနီၤ. အဃိသတးန့ၣ် အဝဲပဒိၣ်ဒၣ်ဝဲမ့ၢ်အဲၣ်ဒိးတူၢ်လိာ်ဝဲဒၣ်လဲာ်နီၤ ဘၣ်ကြၢးမၤဝဲဒၣ်လၢ တကြၢးတူၢ်လိာ်ဒ်ဝဲဒၣ်ခဲအံၤဘၣ်မ့ၢ်နီၤ ဒ် Texas Democrat အဝဲန့ၣ် ပဒိၣ်တဂၤတဲဝဲအသိးနီၤ. ဒီးကြၢး process ဝဲဒၣ်လၢပှၤသ့ၣ်တဖၣ်ထံကီၢ်နီၤ ကြၢးတီထီၣ်ဝဲဒၣ်လၢအကစၢ်ထံကီၢ် ဒီးတၢ်မ့ၢ်တူၢ်လိာ်မးန့ၣ်ကဘၣ်ဟဲနီၤ. ခဲအံၤအီၤဒ်န့ၣ် အဝဲသ့ၣ်ဟဲဝဲဒၣ်ဒီဒူၣ်ဒီထၢဒီးအဝဲသ့ၣ်သ့ၣ်ညါဝဲဒၣ်ဖိသၣ်န့ၣ် ပသ့ၣ်ညါလၢကီၢ်မုၢ်နုာ်န့ၣ် ဖိသၣ်န့ၣ် ပှၤတမၤနးထံးနးစိၤဘၣ်မ့ၢ်ဧါနီၤ ပှၤသးကညီၤ ဒီးဖိသၣ်တၢ်ခွဲးတၢ်ယာ်မ့ၢ်ဂ့ၤ human right မ့ၢ်ဂ့ၤ အမဲရကၤဒ်ထံဒိၣ်ကီၢ်လဲၢ်တဘ့ၣ်န့ၣ် အဝဲသ့ၣ် ပံးဝဲဒၣ်တန့ၢ်ဘၣ်နီၤ ဘၣ်ယိၣ်လၢအမံၤဟးဂီၤစ့ၢ် အဃိသတးန့ၣ် ဘၣ်တူၢ်လိာ်ဝဲ ဒီးကဲထီၣ်ဝဲဒၣ်နီၤ တၢ်ကီတၢ်ခဲနီၤ ပှၤဖိသၣ်အိၣ်ညါ 5000 ညါနီၤ လၢအဝဲန့ၣ်ကီၢ်ဆၢဖဲန့ၣ်နီၤ အဃိသတးန့ၣ် ကဲထီၣ်ဝဲဒၣ်တၢ်ဝံတၢ်ယိးဃၢၤဖးဒိၣ်တခါ လၢပှၤခိးကီၢ်ဆၢမ့ၢ်ဂ့ၤ ဒီးကီၢ်စဲၣ်ဒ်သိးအမ့ၢ်ဒၣ် Texas မ့ၢ်ဂ့ၤလၢအဝဲဒၣ်လၢကီၢ်ဆၢဖဲန့ၣ်သ့ၣ်တဖၣ်နီၤ. ဒီးအဂၤတမံၤန့ၣ်နီၤ လၢပှၤကညီဖိသ့ၣ်အဂီၢ်စ့ၢ်ကီး competition အါထီၣ်နီၤ တၢ်တာ်တၢ်အါထီၣ် ဘၣ်မနုၤဃိလဲၣ်နီၤ ပကဲဝဲဒၣ် first generation immigrant နီၤ ပဟဲဝဲဒၣ်လၢထံကီၢ်တဘ့ၣ်ဝဲအံၤန့ၣ်နီၤ ပမ့ၢ်ဝဲဒၣ် ပှၤအဆိကတၢၢ်တစိၤဒ်လီၤမ့ၢ်နီၤ ဒီးပတၢ်ကူၣ်ဘၣ်ကူၣ်သ့လၢအပတီၢ်လၢကပိာ်ထွဲဝဲဒၣ် စိၤဆၢကတီၢ်န့ၣ် တအိၣ်ဒံးဘၣ်ဒီး ပဘၣ်မၤဝဲဒၣ်ဂံၢ်ခီၣ်ထံးတၢ်မၤသ့ၣ်တဖၣ်, ဒီးအါတက့ၢ်ပှၤလၢဟဲဖဲန့ၣ်သ့ၣ်တဖၣ်စ့ၢ်ကီး တၢ်ကူၣ်ဘၣ်ကူၣ်သ့တအိၣ်ဘၣ် မၤဝဲဒၣ်ဂံၢ်ခီၣ်ထံးတၢ်မၤနီၤ, ဒီးပနၢ်ဟူဘၣ်ဝဲဒၣ်အါဒိၣ်မးနီၤ, လၢပှၤ Spanish သ့ၣ်တဖၣ်မၤနၢၤအီၣ်ပှၤကညီဖိသ့ၣ်မ့ၢ်ဂ့ၤနီၤ, လီၤလဲၤသးမ့ၢ်ဂ့ၤနီၤ, အဃိသတးန့ၣ် ကဲထီၣ်ဒၣ် competition ဘၣ်ဆၣ်ဒီးနီၤ တၢ်လၢပဘၣ်နၢ်ပၢၢ်တမံၤ ပလဲၤလၢဖဲလဲၣ်ဖဲလဲၣ်ဂ့ၤန့ၣ်နီၤ, တၢ်တၤတၢ်န့ၣ် ကအိၣ်လီၤ, ကအိၣ်လီၤအဃိသတးန့ၣ် ပကဘၣ်ဆၢထၢၣ်လီၤနီၤ, အဝဲန့ၣ် ပကဘၣ်ဆၢထၢၣ်လၢပကစၢ်အဂီၢ်နီၤ, ပကဲဒၣ်ပှၤကညီနံၤညီနုၢ်န့ၣ် ပတဲဒၣ်လၢ တဲအါတၢ်တမုာ်ဘၣ်, တဲအါတၢ်တမုာ်ဘၣ်အဃိသတးန့ၣ်နီၤ, ပ ပကဘၣ်အိၣ်လၢပှၤဖီလာ်ဒီယုၢ်နီၤ, တဲအါတၢ်စ့ၢ်ကီးနီၤ, တဲအါစ့ၢ်ကီးတၢ် ယအဲၣ်ဒိးတဲသုနီၤ, လၢအပူၤကွံာ်ယနီၣ်ဘၣ်နီၤ, ညါတဂၤအဝဲဟဲတုၤသီနီၤ, ဒီးအဝဲလဲၤမၤတၢ်န့ၣ်နီၤ, အဝဲန့ၣ်တဲဒၣ်မ့ၢ်နီၤ, ပှၤမၤတၢ်ဒ်သိး မ့ၢ်သ့ၣ်မ့ၢ်ဂ့ၤ ကလုာ်ဂၤသ့ၣ်မ့ၢ် တမ့ၢ်ထဲ Mexico ဘၣ်, တဲအါတၢ်မ့ၢ်နီၤ, မၤနၢၤအီၣ် အဲၣ်ဒိးမၤနၢၤအီၣ် ယတဲအီၤမ့ၢ်နီၤ, နတဲကလီၤတဘၣ်နာ်က့သ့ၣ်မ့ၢ် ပှၤမ့ၢ်တဲနၤန့ၣ် တဲဆၢဂ့ၤလၢပှၤကညီကျိာ်န့ၣ်နီၤ, တဲဆၢနီၤ, ဖံးဆၢထီၣ်နမဲာ်သးတစဲးနီၤ, ဒီး လၢခံန့ၣ် အဝဲလဲၤအဝဲမၤဒ်န့ၣ်နီၤ, သးကညီၤထီၣ်က့ဒီး လၢခံန့ၣ် ပှၤတမၤနးသးလၢၤဘၣ်. အဃိသတးန့ၣ်နီၤ, နတဲဝဲဒၣ်ကလီၤဝါကျိာ်မ့ၢ်တဘၣ်န့ၣ် နအိၣ်ဝဲဒၣ်တၢ်ခွဲးတၢ်ယာ်လၢ နကဃ့ထီၣ် interpreter နီၤ, ဒီးနတဲကလီၤဝါကျိာ်မ့ၢ်တဘၣ်နာ်က့နီၤ, တလိၣ်မၤသံနမဲာ်သးအဃၢၤဘၣ်နီၤ, အဝဲန့ၣ် အဝဲသ့ၣ် ပကတဲဒ်လဲၣ် နမ့ၢ်မၤဒ်န့ၣ် အါတက့ၢ်ပှၤအဲၣ်ဒိးမၤနၢၤအီၣ်နၤလီၤ. ဒီးအဝဲန့ၣ် ပကတဲဒ်လဲၣ် ပကဲပှၤကညီန့ၣ် ပအဲၣ်တၢ်မုာ်တၢ်ခုၣ်ဘၣ်ဆၣ်ဒီးနီၤ, အလီၢ်မ့ၢ်အိၣ်လၢနီၤ, ပကဘၣ်အဝဲန့ၣ် ပတဲဒ်လဲၣ် ပကဘၣ်မၤဆၢန့ၣ် ပဘၣ်မၤဆၢမ့ၢ်နီၤ, မၤဆၢစ့ၢ်တမံၤ ဝဲမ့ၢ်လဲၤထိပှၤညီ မ့ၢ်ထိပှၤညီန့ၣ် ပှၤမၢနဟးထီၣ်တၢ်မၤလီၤ. အဃိသတးန့ၣ် အမဲရကၤဝဲတန့ၢ်ဘၣ်. အဃိသတးန့ၣ် competition န့ၣ် အါထီၣ်မ့ၢ်နီၤ, န့ၣ် ပတဲဒ်လဲၣ် ပကဘၣ်လူၤထီၣ်လီၤတၢ်အိၣ်သးလီၤနီၤ. ပတဲလၢပှၤသ့ၣ်တဖၣ်တဟဲ မ့ၢ်တဟဲန့ၣ်ဂ့ၤဒ်န့ၣ် တသ့စ့ၢ်ကီး တသ့စံးတၢ်န့ၣ်နီၤ, အဝဲသ့ၣ်ကဟဲန့ၣ်ကဟဲလီၤ. ဒီးအဝဲန့ၣ် အိၣ်ပာ်စၢၤလၢအမဲရကၤပူၤလၢပတဟဲဒံးဘၣ်န့ၣ် ဖးယံာ်လံပှၤသ့ၣ်တဖၣ်န့ၣ်နီၤ, အိၣ်ပာ်စၢၤသ့ၣ်အိၣ်ဒီဒူၣ်လံ တနီၤန့ၣ် အိၣ်ဖဲအံၤန့ၣ် 20 30 လံနီၤ. အဃိသတးန့ၣ် ပဟးရှဲတသ့ဘၣ်, တၢ်လၢပဟးရှဲမ့ၢ်တသ့ဘၣ်န့ၣ် ပကဘၣ်ဂဲၤဆၢထၢၣ်တၢ်ရၤလီၤနီၤ. အဝဲန့ၣ်မ့ၢ်ဝဲဒၣ်ဒ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ, အဝဲန့ၣ် ပှၤကညီသ့ၣ်တဖၣ်နီၤ. Okay နီၤ, အဝဲအံၤန့ၣ်ကမ့ၢ်ဝဲဒၣ်ပှဲၤအံၤ, ဒီးပကလဲၤဝဲဒၣ်လၢနီၤ ကီၢ်ပယီၤတၢ်အိၣ်သး ဒီးကီၢ်ပယီၤတၢ်ကစီၣ်သ့ၣ်တဖၣ်. အဃိသတးန့ၣ်နီၤ ပက break ဝဲဒၣ် 2 minutes, သးပ့ၤနီၣ် subscribe တဂ့ၤ thumbs up ဒီးကွဲးလီၤဝဲဒၣ် comment ဒီးအိၣ်ခိးကနၣ်ဝဲဒၣ်အဝဲန့ၣ် ဆူညါကီၢ်ပယီၤ အဝဲန့ၣ်တၢ်ဂ့ၢ်တၢ်ကျိၤ ပာ်ဃုာ်စ့ၢ်ကီးဝဲဒၣ်လၢနီၤ ယိၤကီၢ်ဒီးအဝဲမၤစၢၤဝဲဒၣ် ဆှၢလီၤဝဲဒၣ်ပယီၤသုး မတၤဒ်လဲၣ် ရိက္ခာမ့ၢ်နီၤ, ဟုသးသ့ၣ်မတၤသ့ၣ်နီၤ. အဃိသတးန့ၣ် အိၣ်ခိးဒိကနၣ်ဝဲဒၣ် အဝဲန့ၣ် တၢ်ဂ့ၢ်အကလုာ်ကလုာ်လၢကီၢ်ပယီၤအဂ့ၢ်န့ၣ်တက့ၢ်နီၤ. တၢ်ဘျုးကိးဂၤဒဲး.